ကဲ ဒီပုၢ်ဒီဝဲၢ်တမူတကိး တနံၤညါအံၤ အဝဲတၢ်မၤဘူၣ်လၢအဟဲတုၤလၢ ပ KNDO သုးဖိသ့ၣ်တဖၣ်အဂီၢ်န့ၣ် ယလဲၤပှ့ၤနီၣ်သုဝဲသ့ၣ်တဖၣ်ဘုဘ့ၣ်ဘုသးဝံၤလံ. ဘုသးအံၤ ဒီးလၢန့ၣ်န့ၣ် တီလၢချံပူၤတနီၤယံၤ အိၣ်ဒံးလၢချံပူၤ တီထီၣ်လၢချံပူၤဒ်အံၤ, ပူၤတဲပူၤတီထီၣ်ခဲလၢာ်တန့ၢ်ဘၣ် အဝဲချံဆံး အဃိသတးဒီးန့ၣ် အဝဲဟံးဒံးဘၣ် တမူတကိးသ့ၣ်တဖၣ်ဒိၣ်မး, သုဆှၢဃီၤသုတၢ်မၤစၢၤ, အဝဲအံၤ ပတီထီၣ်ဘုသး ပလဲၤ ပသုး KNDO အတၢ်လီၢ်ချံန့ၣ် လဲၤလၢတၢ်မၤတဘ့ၣ်လံယံၤ, ကွၢ်ထံဆူၣ်မးနၤဧၢ တၢ်တခါ ထံဆူၣ်မး ဘုသးလၢတၢ်လီၢ်ခံ ကဲ ဒီပုၢ်ဒီဝဲၢ်တမူတကိးသ့ၣ် အဝဲတနံၤညါအံၤ ဟဲတုၤလၢ KNDO တၢ်လီၢ်နီၤ, တနံၤညါယဟဲန့ၣ် အဝဲ special ကဲဖိနီၤ သုးခိၣ်နီၤ, နၤတယၤတခီညါ ပထံၣ်လိာ်သးဘျီအါကဲး မၤမၤလီၤနီၤ, မ့မ့ၢ်လၢပသုးခိၣ်အံၤဂၤဃီန့ၣ် တဲမူဒါမတၤလဲၣ်, ဝဲ ဒဲကဝီၤခိၣ် ဒဲကဝီၤခိၣ်ဧါ, ဒဲကဝီၤဖဲဖဲအံၤ, ဖဲပကိးဒဲကဝီၤ, သုးဒဲကဝီၤ, သုးဒဲကဝီၤခိၣ်နီၤ, ဖဲထံၣ်လိာ်သးတနံၤညါအံၤ, ယဟဲကၠီၤဃုာ်စ့ၢ်ကီးဒီး အဝဲဒၣ်လၢပလီၢ်ခံ ဘုဘ့ၣ်ဘုသးဖဲန့ၣ်န့ၣ်, တနံၤညါအံၤ တၢ်ဆိၣ်ဂ့ၤလၢသုဂီၢ်နီၤ, န့ၢ်ဘၣ်အတဲ 30, တိခိၣ်န့ၣ်ဒီး ဆိကမိၣ်သး 29 တဲ, 29 တဲလီၤ, ဘၣ်ဆၣ်န့ၣ်ဒီး ကျဲၤဝ့ၢ်ကျဲၤဝီၤဒီး အဝဲဒၣ် န့ၢ်ဝဲဒၣ်ဖဲန့ၣ်န့ၣ် အတဲ 30, အဃိသတးကစၢ်ယွၤဘျုးလီၤနီၤ. အဝဲဒၣ်ပှၤလၢအမၤစၢၤတၢ်တဘျီညါ ယကဖးဖျါထီၣ်ဆိမံၤစဲးဖိနီၤ, အဂၤအါစဲးဖိ, တိခိၣ်တဂၤန့ၣ်နီၤ ပှၤလၢအမၤစၢၤတၢ်န့ၣ် အမံၤဝဲဒၣ်လၢမံၣ်ငဲၤ, မံၣ်ငဲၤန့ၣ် အဝဲဒၣ်အိၣ်ဝဲဒၣ်လၢ Saint Paul လၢ Minnesota နီၤ, အဝဲဒၣ်မၤစၢၤဝဲဒၣ်ခဲလၢာ်န့ၣ် နွံတဲတၢ်တဂၤန့ၣ်, မံၣ်ငဲၤန့ၣ် မၤစၢၤဝဲဒၣ်နွံတဲမ့ၢ်ဘျီန့ၣ် ဖါတံကစၢၢ်ထူဒီးဟံၣ်ဖိဃီဖိန့ၣ် အဝဲဒၣ်အိၣ်ဝဲဒၣ်လၢ California နီၤ လၢကီၢ်အမဲရကၤ, မၤစၢၤဝဲဒၣ်ခဲလၢာ်န့ၣ် လွံၢ်တဲ, တၢ်တဂၤန့ၣ် မၤစၢၤဝဲဒၣ်လွံၢ်တဲ, နွံဒီးလွံၢ်န့ၣ် ကဲဝဲဒၣ် 11 တဲလံနီၤ. မ့ၢ်ဘျီန့ၣ် အကတၢၢ်တဂၤန့ၣ် အဝဲဒၣ်အမံၤလၢ အဲၣ်ဆံး, အဲၣ်ဆံးဒီးပှၤဟံၣ်ဖိဃီဖိန့ၣ် တၢ်တဂၤန့ၣ် မၤစၢၤဝဲဒၣ်အါစဲးဖိနီၤ, မၤစၢၤဝဲဒၣ် 18 တဲ, 18 တဲန့ၣ် ကဲဝဲဒၣ်ခဲလၢာ်န့ၣ် 29 တဲ, ဘၣ်ဆၣ်န့ၣ်ဒီး ပဃ့စီၤလီၤအန့ၢ် အပှ့ၤတစဲးဖိဒီးအဃိသတးဒီး တဝီညါအံၤဒီး ပပှ့ၤဝဲဒၣ်န့ၢ်ဝဲဒၣ်ဘုသးအတဲ 30, အတဲ 30 အဃိသတးဒီး အဝဲဒၣ်န့ၣ် ပဘၣ်စံးဘျုးဘၣ် အဲၣ်ဆံး လၢအိၣ်လၢ Australia တၢ်တဂၤအံၤနီၤ, အိၣ်လၢ Perth လၢ Australia, အဲၣ်ဆံးဘျီန့ၣ်ဒီး အဝဲဖါတံကစၢၢ်ထူဒီးဟံၣ်ဖိဃီဖိ, မ့ၢ်ဘျီန့ၣ်ဒီး မံၣ်ငဲၤ, ပှၤမၤစၢၤတၢ်တဘျီညါအံၤသၢဂၤ, အဃိသတးဒီး နဲဒၣ်န့ၣ် အဲၣ်ဒိးကတိၤတၢ်လီၤတိၢ်လီၤဆီမံၤမံၤယါ မ့ၢ် ဒိးမ့ၢ်ဘူၣ်စဲးဖိသ့, မ့ၢ် နဲဒၣ်မၤသုးခိၣ် စံးဘျုးဘၣ်က့ၤ ပသရၣ်ဒဲန့ၣ်ယါ, အဝဲလၢပပှၤသုးဖိသံၣ်ဖိ ကအီၣ်ဘၣ်အီဘၣ်ဂီၢ်ဒီး အဝဲဂုာ်ကျဲးစၢးဃုကျဲလၢယဂီၢ်, ယသးခုစံးဘျုးဒိၣ်မး, တကးဒံးဘၣ်ခံခါတခါဒၣ်လၢဒီပုၢ်ဝဲၢ်လၢဆီၣ်ထွဲမၤစၢၤ ယၤလၢဘၣ်ဃးဟုသးဒီးမံၤအိၣ်ဖဲလီၤ, ယမံၣ်ငဲၤ, ဖါတံကစၢၢ်ထူ, အဲၣ်ဆံး, ပှၤသ့ၣ်တဖၣ်အံၤနီၤ ခီဖျိသုအဲၣ်ဘၣ်သုထံသုကီၢ်သုပှၤကလုာ်ခိၣ်နၢ်သုမုၢ်သံၣ်ဘိ, သုတသးပ့ၤနီၣ်ဒံးပှၤဘၣ်အဃိ ပသးခုစံးဘျုးသုဒိၣ်မးလီၤ. တၢ်ဃိန့ၣ်ဒ်သုဆီၣ်ထွဲမၤစၢၤပှၤသု ပအဲၣ်ဒိးထံၣ်သုမဲာ်သးယံာ် ခဲလၢာ်ခဲဆ့ဒီး အဝဲပဖီၣ်လိာ်သးစု ပဟံးလိာ်သးပ Facebook အခိၣ်မး, ဒီးပကတဲသကိးတၢ်လၢမဲာ်သကိးမဲာ်, ဒီးစံးဘျုးသုဒိၣ်မး ခီဖျိသုဃိဒီးသုဆီၣ်ထွဲမၤစၢၤ ပအီၣ်ဘၣ်အီဘၣ် ပသးခုဒိၣ်မး, ပအီၣ်ဘၣ်ဂ့ၤမး တနံၣ် ဖဲတလါညါတီၢ်ပူၤန့ၣ် ယသ့ၣ်ညါသုဆှၢလီၤန့ၢ်ယၤဟုသးန့ၣ် ခဲလၢာ်န့ၣ်အိၣ်ဝဲဒၣ် 48 တဲ, ညၣ်ဒၢ 115 ဖျၢၣ်, မုၢ်ဂံၢ်သၣ် 5 ကံလိ, တသိန့ၣ် 12 ကိၢ်, ယသးခုဒိၣ်မးလီၤ. ခီဖျိသုဒုးအီၣ်ဒုးအီယၤအဃိ, ခဲလၢာ်ခဲဆ့ဒီး ပဖီၣ်လီၤစုကမၤသကိးတၢ် ယအဲၣ်ဒိးစံးဘျုးစံးဖှိၣ်သုလၢ မဲာ်သကိးမဲာ်ဒံးမး, တၢ်လၢခဲလၢာ်ခဲဆ့ဒီး ပဖီၣ်လီၤစု, ဒီးပဟံးန့ၢ်သး Facebook ခိၣ်ဒီး ပကစံးဘျုးစံးဖှိၣ်လၢမဲာ်သကိးမဲာ်မး, တၢ်ဘျုးဖးဒိၣ်လီၤ. မ့ၢ်တၢ်ဘျုးဒိၣ်မး, အဝဲမ့ၢ်ဝဲဒၣ်ပသုးခိၣ်ခံဂၤ, သုးခိၣ်နိမံၤဒီးသုးခိၣ် သ့ဒံ, သုးခိၣ်နိမံၤတဂၤ သုးခိၣ်သ့ဒံတဂၤခံဂၤ, အဝဲဒၣ်ကတိၤစံးဘျုးက့ၤပှၤလၢအမၤစၢၤတၢ်သ့ၣ်တဖၣ်, ဒီးပစံးဘျုးစ့ၢ်ကီးပပုၢ်ပှၤသုးဖိ လၢအိၣ်လၢတၢ်လီၢ်ခံသ့ၣ်တဖၣ်, အဃိသတးဒီးန့ၣ်ဒီး ဒီပုၢ်ဒီဝဲၢ်လၢမၤစၢၤတၢ်သ့ၣ်တဖၣ်န့ၣ် ဒ်သိးဒီးယတဲသုန့ၣ်လီၤ. တၢ်လၢသုမၤဘူၣ်သ့ၣ်တဖၣ်န့ၣ် ဟဲတုၤဂ့ၤဂ့ၤဘၣ်ဘၣ်လီၤ. တနံၤညါန့ၣ် အတဲ 30 ညါ ယဲဒၣ်န့ၣ် ယတတီၤသူၣ်ပာ်သးလၢကန့ၢ်ဘုသးအတဲအါကဲကဲက့ဘၣ်. အဃိသတးဒီးန့ၣ်ဒီး ဒ်သိးဒီးပသုးခိၣ်တဲဝဲဒၣ်လၢညါအသိးဒီး တလါန့ၣ် တၢ်လီၢ်ဖဲအံၤန့ၣ် 55 တဲ, အအံၤန့ၣ် န့ၢ် 48 တဲလံ, 48 တဲလံ ယီၤဒ်ယီၤဒ်တစဲးဖိဒံး, ယီၤဒ်နွံတဲဒံး ဘၣ်ဆၣ်နာ်က့ဒီး ခဲကီးတလါဂီၢ် ခဲကီးတလါဂီၢ် ခဲကီးခဲကီး ပလိၣ်ဘၣ်သုတၢ်မၤစၢၤဒံး. အဃိသတးဒီးန့ၣ်ဒီး တနံၤညါအံၤ ပဆိကမိၣ်သးလၢပဘၣ်မၤကတၢၢ်ဆိပတၢ်ဂီၤမူထဲလီၤဒီးနီၤ, မုၢ်ကန့ၣ်ဃီဒီး ပကတဲသကိးတၢ်ဘျုးတဘျီဃီကိးဂၤဒဲးနီၤ, တၢ ခံ သၢ, တၢ်ဘျုး.